ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်ဝဲလါ December ထီၣ် 26 သီ 2022 ဒီး ပကမၤလိသကိး လံာ်ထါစံးထီၣ်ပတြၢၤအယုၢ် 117 အဆၢဖိ 1 ပတုၤလၢ 20, ဒီးပကမၤလိသကိးလံာ်စီဆှံ ထါစံးထီၣ်ပတြၢၤအယုၢ် 118 20 ဆၢဒိၣ်န့ၣ်လီၤ. ဒ်သိးဒီးအခီပညီန့ၣ်န့ၣ် နံၣ်ကတၢၢ်လါကတၢၢ်န့ၣ် လံာ်စီဆှံ စံးထီၣ်ပတြၢၤအယုၢ် 119 အံၤန့ၣ်န့ၣ် ခဲလၢာ်ခဲဆ့အဆၢဖိအိၣ် 176, ဒီးလၢနံၣ်ကတၢၢ်လါကတၢၢ်န့ၣ် ပအဲၣ်ဒိးမၤဝံၤထါစံးထီၣ်ပတြၢၤအယုၢ် 119 အဃိသတး တနံၤညါဒ်ဒီး ပကမၤလိ 20 ဆၢဒိၣ်န့ၣ်, အဃိသတးဒီး အဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးပှဲၤဒီးတၢ်စံးဘျုးက့ၤနၤလီၤ. တဘျီတခီၣ်အဆၢဒိၣ်ဆၢန့ၣ် ပဘၣ်မၤလိအီၤထီဒီး တဘျီတခီၣ်ဒ်ဒီး အဆၢဒိၣ်ဖုၣ်လီၤ. ဒီးတနံၤညါအံၤန့ၣ် ပကမၤလိသကိး 20 ဆၢဒိၣ်ဒီး ကစၢ်ယွၤကိးဒီးပှၤ, ကစၢ်ယွၤဆိၣ်ဂ့ၤက့ၤပှၤ, ဟ့ၣ်ပှၤတၢ်ကူၣ်သ့, တၢ်သးဖး, တၢ်သးဆး, တၢ်နုာ်ပၢၢ်နၢ်ဘှါ, တၢ်ဘၣ်ဆိၣ်ဂ့ၤဆိၣ်ဝါ, တၢ်န့ၢ်ဂံၢ်န့ၢ်ဘါ, ဒီးတၢ်သးခုလၢကစၢ်ယွၤအပူၤတဘိယူၢ်ဃီကသ့ဒၣ်ဝဲ, ဒီးခဲအံၤခရံာ်အိၣ်ဖျဲၣ်ဝံၤလံ, ဒီးပဝဲတနီၤဒ်ဒီး ပလီၤဘှံးလီၤတီၤလီၤ. ကစၢ်ကွၢ်က့ၤပှၤလၢာ်ဘူၣ်လၢာ်စ့, ကစၢ်ကွၢ်က့ၤပှၤ, ကစၢ်ကမၤအါထီၣ်က့ၤပတၢ်စူၢ်တၢ်နာ်, ခဲဂၤတနံၤ ပကသးခုဘၣ်ဒိန့ၢ်အန့ၣ်ကသ့ဒၣ်ဝဲန့ၣ်, မၤစၢၤဒီးဆိၣ်ဂ့ၤက့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 117 အဆၢဖိ 1, 20 န့ၣ်လီၤ. အိၣ်ဒၣ် 20 ဆၢဖိအီၤလီၤ. အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် လၢခ့ခါကျိာ်န့ၣ် လၢတၢ်စံးထီၣ်ပတြၢၤကစၢ်ယွၤအပူၤ, မ့ၢ်တၢ်ကစံးထီၣ်ပတြၢၤအံၣ်စရ့လးအယွၤန့ၣ်လီၤ. ဒီးမ့ၢ်လၢယွၤအတၢ်တိာ်လၢပှၤကိးဂၤဒဲးအဂီၢ်လီၤ. အဝဲန့ၣ်ပှၤခဲလၢာ်ကဘၣ်စံးထီၣ်ပတြၢၤက့ၤကစၢ်ယွၤအံၤန့ၣ်လီၤ. Harper Study Bible န့ၣ် စံးဝဲဒၣ်လၢ Extol him for his steadfast love. အဝဲန့ၣ်ပကဘၣ်သးဝံၣ်ထီၣ် ပကဘၣ်ပာ်ဒိၣ်ပာ်ထီကစၢ်ယွၤ မ့ၢ်လၢအတၢ်အဲၣ်လၢအဂၢၢ်ဝဲကျၢၤဝဲအံၤန့ၣ်လီၤ. Let all people praise the Lord. မ်ပှၤခဲလၢာ်စံးထီၣ်ပတြၢၤကစၢ်ယွၤတက့ၢ်န့ၣ်လီၤ. တၢ်ကလုၢ်ထူအံၤန့ၣ်န့ၣ် အဝဲန့ၣ်အဆၢဖိ 1 လီၤ. စံးထီၣ်ပတြၢၤယွၤတက့ၢ်, ပှၤကိးကလုာ်ဒဲးသ့ၣ်ဧၢ, သးဝံၣ်ထီၣ်အီၤတက့ၢ်, ပှၤဂီၢ်မုၢ်ခဲလၢာ်သ့ၣ်ဧၢ. ပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်န့ၣ် ပစံးဝဲဒၣ်လၢ စံးထီၣ်ပတြၢၤသးဝံၣ်ယွၤ, ဘျုးဖှိၣ်မ့ၢ်တီလၢပှဲၤပှၤအံၤန့ၣ်လီၤ. ပဘၣ်စံးထီၣ်ပတြၢၤကစၢ်ယွၤ, ဒီးပဘၣ်သးဝံၣ်ထီၣ်ကစၢ်အဂ့ၢ်ဒ်အံၤ, အဘျုးအဖှိၣ်ဒီးအတၢ်မ့ၢ်တၢ်တီန့ၣ်န့ၣ် အိၣ်လၢအိၣ်ပှဲၤလၢပဂီၢ်အံၤန့ၣ်လီၤ. တၢ်ကတိၤလၢညါန့ၣ် ထါတယုၢ် မ့တမ့ၢ် အဆၢဒိၣ်တဆၢဒိၣ်အံၤ မ့ၢ်ထါအဖုၣ်ကတၢၢ်, အဝဲန့ၣ်န့ၣ် မ့ၢ်ဒၣ် the shortest chapters, မ့တမ့ၢ် မ့ၢ်အဆၢဒိၣ်အခၢၣ်သး middle chapter လၢလံာ်စီဆှံဒီတဘ့ၣ်ညါအပူၤန့ၣ်န့ၣ် the center of the universe အခီပညီန့ၣ်န့ၣ် တၢ်ဘၣ်တ့ခဲလၢာ် အခၢၣ်သး ပှၤကလုာ်ခဲလၢာ် ပှၤဂီၢ်မုၢ်ခဲလၢာ် ဒီးထံကီၢ်ခဲလၢာ် ဝ့ၢ်ခဲလၢာ် ဒူၣ်ဖိထၢဖိခဲလၢာ် ပှၤဂီၢ်မုၢ်ခဲလၢာ် အတၢ်မ့ၢ်တၢ်အခၢၣ်သး အဝဲန့ၣ်န့ၣ် မ့ၢ်ဝဲဒၣ် to praise God အံၤန့ၣ်လီၤ. မ့ၢ်ဒၣ်တၢ်စံးထီၣ်ပတြၢၤကစၢ်ယွၤအံၤန့ၣ်လီၤ. The center of the universe, the nation, the people, the country, the city, the family, and the people အဝဲန့ၣ် ခဲလၢာ် the center is to praise God အံၤန့ၣ်လီၤ. မ့ၢ်ဒၣ်တၢ်ကစံးထီၣ်ပတြၢၤကစၢ်ယွၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ် ကိးကလုာ်ဒဲးခဲလၢာ်အဂီၢ် စံးပတြၢၤယွၤသးဝံၣ်ထီၣ်, အခီပညီ ပှၤကိးကလုာ်ဒဲး ပှၤခဲလၢာ်အဂီၢ် ထံကီၢ်ခဲလၢာ် တၢ်ဘၣ်တ့ခဲလၢာ်ခဲဆ့န့ၣ်အိၣ်ဒၣ် ကစံးထီၣ်ပတြၢၤကစၢ်ယွၤ ကသးဝံၣ်ကစၢ်ယွၤအံၤန့ၣ်လီၤ. တၢ်ကတိၤ praise နီၤ, အဝဲန့ၣ်မ့ၢ်အတၢ်သးဝံၣ်ထီၣ် တၢ်မၤလၤ တၢ်ပာ်ဒိၣ်ပာ်ထီကစၢ်ယွၤအံၤန့ၣ်လီၤ. ပှၤကိးကလုာ်ဒဲးန့ၣ်န့ၣ် အိၣ်ဒီးအပှၤဂီၢ်မုၢ်, အပှၤဂီၢ်မုၢ် ဒီးပှၤကလုာ်တဖၣ်, ပှၤဂီၢ်မုၢ်အံၤန့ၣ် အါတက့ၢ်အံၤန့ၣ် မ့ၢ်ဒၣ်ပှၤလၢအသ့ၣ်ညါကစၢ်ယွၤလီၤ. ပှၤကလုာ်တဖၣ်ဒ်ဒီး အိၣ်ဝဲဒၣ် Gentile nations သ့ၣ်တဖၣ်, အဃိသတးထါတံၢ်အံၤ အဝဲကိးသတြီထီၣ်ဝဲဒၣ်လၢပှၤကလုာ်ဂၤသ့ၣ်တဖၣ်စ့ၢ်ကီး ကသ့ၣ်ညါက့ၤကစၢ်ယွၤဒီးကစံးထီၣ်ပတြၢၤက့ၤကစၢ်ယွၤအံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်ဖဲအဆၢဖိ 1 န့ၣ်နီၤ, အဆၢဖိ 1 န့ၣ် စံးထီၣ်ပတြၢၤယွၤတက့ၢ်, ပှၤကိးကလုာ်ဒဲးသ့ၣ် သးဝံၣ်ထီၣ်အီၤတက့ၢ်, ပှၤဂီၢ်မုၢ်ခဲလၢာ်သ့ၣ်ဧၢ. တၢ်မၤလိခံမံၤတမံၤအံၤန့ၣ်န့ၣ် အဂ့ၢ်ဘျုးဖှိၣ်ပဖီခိၣ်, မ့ၢ်တီထူယိာ်ဒီးပှၤအိၣ်, အဝဲနစံးထီၣ်ပတြၢၤကစၢ်ယွၤန့ၣ် အဂ့ၢ်ကဘၣ်အိၣ်ဝဲဒၣ်. ခီပညီပှၤတဂၤန့ၣ်န့ၣ် အခီပညီအဂ့ၢ်တအိၣ်ဝဲန့ၣ် နစံးထီၣ်ပတြၢၤန့ၣ်အိၣ်ဒၣ် အခီပညီန့ၣ်န့ၣ် အခီပညီန့ၣ်န့ၣ် နကတိၤတရီတပါအီၤလီၤ. နမျီၣ်စါအီၤ, တမ့ၢ်တၢ်နီၢ်နီၢ်ဖဲန့ၣ်, အခီပညီန့ၣ် တုၤမ့ၢ်နသ့ၣ်ညါအဘျုးအဖှိၣ် အတၢ်မၤဂ့ၤဒီးနစံးထီၣ်ပတြၢၤန့ၣ်ဒီးမ့ၢ်ဒၣ် နစံးထီၣ်ပတြၢၤအတၢ်မ့ၢ်တၢ်တီ အတၢ်မ့ၢ်တၢ်နီၢ်နီၢ်န့ၣ်လီၤ. အဃိတၢ်မၤလိခံအံၤန့ၣ် အဂ့ၢ်လၢပကစံးထီၣ်ပတြၢၤန့ၣ် အဘျုးအဖှိၣ်ပဖီခိၣ် မ့ၢ်တီထူယိာ်ဒီးပှၤအိၣ်အံၤန့ၣ်လီၤ. အဘျုးအဖှိၣ်အိၣ်လၢပဖီခိၣ်, အတၢ်မ့ၢ်တၢ်တီစ့ၢ်န့ၣ်အိၣ်လၢပဂီၢ်လီၤထူလီၤယိာ်အံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ခဲလၢာ်ဂံၢ်ထံးတၢ်မ့ၢ်တီ, စံးပတြၢၤယွၤစိၤလီၤထီအံၤန့ၣ်လီၤ. အဝဲအဆၢဖိ 20, အဆၢဖိ 20 န့ၣ် ဖဲမ့ၢ်တၢ်မၤလိ 20 အဆၢဖိ 20, အဂ့ၢ်ဒ်အံၤ, အိၣ်လၢအဘျုးအဖှိၣ်လၢဖီခိၣ်ဒိၣ်မးလီၤ. ဒီးယွၤအတၢ်မ့ၢ်တၢ်တီအိၣ်ဝဲဆိးဝဲလီၤထူလီၤယိာ်လီၤ. စံးထီၣ်ပတြၢၤယွၤတက့ၢ်. ခဲလၢာ်ဂံၢ်ထံးတၢ်မ့ၢ်တီ, အခီပညီန့ၣ် the source, the source, the foundation, အဝဲန့ၣ် the truth, all the foundation, the source of truth ဒ်ဝဲန့ၣ်န့ၣ် အဝဲတၢ်မ့ၢ်တၢ်တီအဂံၢ်ထံးန့ၣ်န့ၣ် အိၣ်ဒၣ် တၢ်စံးထီၣ်ပတြၢၤကစၢ်ယွၤလီၤစိၤလီၤထီအံၤန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်မၤလိသၢမံၤတမံၤလီၤ. ဒီးပကလဲၤဆူ လံာ်ထါစံးထီၣ်ပတြၢၤအယုၢ် 118 န့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 118 အဝဲအတၢ်ဂ့ၢ်မိၢ်ပှၢ်လၢခ့ခါကျိာ်အံၤန့ၣ်န့ၣ် တၢ်စံးဘျုးအတၢ်ထုကဖၣ်လၢတၢ်မၤနၢၤအဃိအံၤန့ၣ်လီၤ. Thanks to the Lord အဝဲအံၤန့ၣ်န့ၣ် Warren Wiersbe အံၤန့ၣ် အဝဲတဲဒၣ်လၢ Give thanks to the Lord at all times အဝဲပကဘၣ်စံးဘျုးကစၢ်ယွၤ လၢတၢ်ဆၢကတီၢ်ကိးကတီၢ်ဒဲးလီၤ. Trust the Lord in every crisis လၢတၢ်ကီတၢ်ခဲခဲလၢာ်အပူၤန့ၣ်န့ၣ် ပကသန့ၤနာ်ကစၢ်ယွၤလၢလၢပှဲၤပှဲၤ. သၢခါတခါ glorify the Lord after every victory အဝဲနမၤနၢၤတၢ်ကိးဘျီဒဲးအပူၤန့ၣ် နကဘၣ်မၤလၤကပီၤက့ၤကစၢ်ယွၤ ဒီးလွံၢ်ခါတခါန့ၣ် see the Lord in every experience အခီပညီ နကဘၣ်ထံၣ်ကစၢ်ယွၤ လၢတၢ်လဲၤခီဖျိကိးအတီၤဒဲးအပူၤအံၤန့ၣ်လီၤ. အဝဲအံၤန့ၣ်န့ၣ် Warren Wiersbe အံၤန့ၣ် အဝဲ B series ညါပူၤန့ၣ် အဝဲတဲဒ်န့ၣ်လီၤ. ဒီးတၢ်ကလုၢ်ထူအံၤန့ၣ်န့ၣ် အဆၢဖိ 1 ဒီး 29 လီၤ. မ့ၢ်တၢ်ကတိၤဒ်သိးသိးလီၤ. 1 ဒီး 29 န့ၣ် စံး စံးထီၣ်ပတြၢၤယွၤတက့ၢ်, အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. 29 စံးဝဲန့ၣ် စံးထီၣ်ပတြၢၤယွၤတက့ၢ်, အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤထူလီၤယိာ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤထါဒီးပစံးလၢ စံးပတြၢၤယွၤဂ့ၤလီၤထူ တသံစံၣ်တဲၤမ့ၢ်ယမူအံၤန့ၣ်လီၤ. ပတသံဘၣ်, ပကစံၣ်တဲၤတဲလီၤကစၢ်ယွၤအကလုၢ်ကထါ မ့ၢ်လၢပမူအဃိအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် တၢ်ကတိၤလၢညါန့ၣ် ထါတယုၢ်အံၤန့ၣ်န့ၣ် အိၣ်ဒီးတၢ်ကတိၤလၢအခီပညီန့ၣ် ပကတိၤအီၤညီနုၢ်န့ၣ်လီၤ. ပနၢ်ဟူအီၤညီနုၢ်, အခီပညီဒ်အဆၢဖိ 1 စံးထီၣ်ပတြၢၤယွၤတက့ၢ်, အဂ့ၢ်ဒ်အံၤ, ဂ့ၤလီၤ, အဂ့ၢ်ဒ်အံၤ, မ့ၢ်အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. အဝဲထါတယုၢ်န့ၣ် ပသ့ၣ်ညါညီနုၢ် ဒီးပှၤအါတက့ၢ်ရူးဝဲဒၣ်တၢ်သ့ၣ်တဖၣ်အံၤ, ဒီးအဆၢဖိ 29 စ့ၢ်ကီးနီၤ. အဆၢဖိ 8 စ့ၢ်ကီးန့ၣ် မ့ၢ်တၢ်လၢပနၢ်ပၢၢ်ညီနုၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. အဝဲန့ၣ်န့ၣ် မ့ၢ်တၢ်လၢပနၢ်ဟူညီနုၢ်အီၤ. အဆၢဖိ 17, ယတသံဘၣ်, မ့ၢ်ယမူဒီးယကစံၣ်တဲၤတဲလီၤယွၤအတၢ်မၤတဖၣ်လီၤ. မ့ၢ်တၢ်လၢပရူးညီနုၢ်အီၤလီၤ. အဆၢဖိ 24 စ့ၢ်ကီးန့ၣ်ဒီး တၢ်လၢမုၢ်တနံၤအံၤ ယွၤတ့ဝဲလီၤ. ပကသူၣ်ဖှံသးညီဒီးသူၣ်ခုသးခုလၢအပူၤလီၤ. အဆၢဖိ 26 စ့ၢ်ကီးန့ၣ် ပှၤလၢအဟဲလၢယွၤအမံၤန့ၣ် မ်ဘၣ်တၢ်ဆိၣ်ဂ့ၤတက့ၢ်. ပဆိၣ်ဂ့ၤသုလၢယွၤအဟံၣ်ပူၤလီၤ. အဃိသတးထါတယုၢ်အံၤန့ၣ်န့ၣ် ခီပညီန့ၣ် ပမ့ၢ်မၤလိက့ၤအီၤန့ၣ်ဒီး တမ့ၢ်ထါလၢအခီပညီန့ၣ်န့ၣ် အသီသံၣ်ဘှဲလၢပဂီၢ်ဘၣ်. မ့မ့ၢ်တခီန့ၣ် မ့ၢ်ထါတယုၢ်လၢအခီပရူးညီနုၢ် ပနၢ်ဟူညီနုၢ် ပှၤရူးအီၤ ဒီးပှၤတဲလၢအဂ့ၢ်အကျိၤအံၤန့ၣ်လီၤ. အဃိသတးန့ၣ်ဒီး တၢ်မၤလိတၢတမံၤအံၤန့ၣ်န့ၣ် မ့ၢ်ဝဲဒၣ် စရ့ဟၤရိာ်, ဟၤရိာ် အခီပညီ အံၣ်စရ့လးအပှၤဟံၣ်ဖိ ဟၤရိာ်အပှၤဟံၣ်ဖိန့ၣ်နီၤ, စရ့ဟၤရိာ် လံၤယွၤပှၤ ထူယိာ်ဂ့ၤဘျုးပတြၢၤယွၤအံၤန့ၣ်လီၤ. အခီပညီန့ၣ် ကစၢ်ယွၤအဘျုးအဖှိၣ်အိၣ်ဝဲလီၤထူလီၤယိာ်လၢပဂီၢ်, အတၢ်မၤဂ့ၤယဲန့ၣ်အိၣ်လၢပဂီၢ်ဒီး အဝဲပဘၣ်စံးထီၣ်ပတြၢၤက့ၤကစၢ်ယွၤအံၤန့ၣ်လီၤ. အဃိသတးဒီး အံၣ်စရ့လးအပှၤဟံၣ်ဖိ ဟၤရိာ်အပှၤဟံၣ်ဖိယဲန့ၣ်န့ၣ် အဝဲကဘၣ်စံးဘျုးက့ၤကစၢ်. အဆၢဖိ 1 ပတုၤလၢ 4 လီၤ. စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, အဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. မ်အံၣ်စရ့လးစံးခဲကနံၣ်အံၤလၢအဘျုးအဖှိၣ်အိၣ်ဝဲလီၤထူလီၤယိာ်န့ၣ်တက့ၢ်. မ်အဟၤရိာ်အပှၤဟံၣ်ဖိစံးခဲကနံၣ်အံၤလၢအဘျုးအဖှိၣ်အိၣ်ဝဲလီၤထူလီၤယိာ်န့ၣ်တက့ၢ်. မ်ပှၤလၢအပျံၤယွၤစံးခဲအံၤ လၢအဘျုးအဖှိၣ်အိၣ်ဝဲလီၤထူလီၤယိာ်န့ၣ်တက့ၢ်. တၢ်လၢပတဲလၢပကစံးဘျုးကစၢ်ယွၤ တဘၣ်ပာ်အခီပညီအကဒွဲတဂ့ၤ. စံးဘျုးစၢ်ခဲအံၤစ့ၢ်ကီး, တၢ်လၢနဒိးန့ၢ်ဘၣ်, တၢ်လၢနအဲၣ်ဒိးမၤဂ့ၤမၤဘျုး, ဟ့ၣ်သးကညီၤတၢ်ယဲ တဘၣ်ဆိကမိၣ်က့ၤခံဘျီတဂ့ၤ. အခီပညီန့ၣ်န့ၣ် နမ့ၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, နသူၣ်မံအိၣ်နသးမံအိၣ်တၢ်န့ၣ် မၤတဘျီဃီ, နမ့ၢ်ဒွးက့ၤလၢခံတဘျီဃီ မ့ၢ်တမၤခဲကနံၣ်အံၤန့ၣ် တၢ်ဝဲန့ၣ်န့ၣ် အတယၢၢ်စ့ၢ်မီန့ၣ်ကၢ်လီၤ, အလုၢ်အပှ့ၤစ့ၢ်မီန့ၣ်ကၢ်လီၤ, ဒီးအနီၣ်ဂံၢ်နီၣ်ဖီစ့ၢ်ကီးန့ၣ်ကၢ်လီၤ. အဃိသတးန့ၣ် နမ့ၢ်စံးထီၣ်ပတြၢၤခဲကနံၣ်အံၤ ခဲကနံၣ်အံၤ ခဲကနံၣ်အံၤအီၤန့ၣ် အခီပညီန့ၣ်န့ၣ် အံၣ်စရ့လးအပှၤဟံၣ်ဖိခဲကနံၣ်အံၤ, ဟၤရိာ်ပှၤဟံၣ်ဖိခဲကနံၣ်အံၤ, ဒီးပှၤလၢအပျံၤယွၤ ခဲကနံၣ်အံၤ ပမ့ၢ်စံးဘျုးက့ၤကစၢ်ယွၤအဃိသတးန့ၣ်ဒီး တၢ်စံးဘျုးစံးဖှိၣ်စ့ၢ်န့ၣ် ကအါထီၣ်ကဒိၣ်ထီၣ်လီၤ. နမ့ၢ်တမၤတဘျီဃီတဘျီဃီဒီး နမ့ၢ်ပာ်ဒၣ်အကဒွဲဒီး လၢခံမးလၢခံမးလၢခံ နသးပ့ၤနီၣ်ဒီး တၢ်စံးဘျုးစံးဖှိၣ်က့ၤကစၢ်ယွၤစ့ၢ်န့ၣ်န့ၣ် စှၤလီၤစှၤလီၤစှၤလီၤဝဲဒၣ်, ဒီးနမ့ၢ်ပာ်အါလၢအဝဲန့ၣ်အိၣ်ဒၣ် နသးပ့ၤနီၣ်က့ၤဒီးခုၣ်လီၤကဘၣ်လီၤက့ၤ, ဒီးနတၢ်သးဆူၣ် လၢနကစံးဘျုးက့ၤကစၢ်ယွၤန့ၣ်န့ၣ် အဝဲန့ၣ် မ့ၢ်တၢ်လၢအခုၣ်လီၤကဘၣ်လီၤက့ၤ. အဃိသတးန့ၣ် လံာ်စီဆှံတဲ ခဲကနံၣ်အံၤတက့ၢ်, အဘျုးအဖှိၣ်ဝဲ ခဲအံၤ လၢအဘျုးအဖှိၣ်အိၣ်ဝဲခဲအံၤ, လၢအဘျုးအဖှိၣ်ဝဲခဲကနံၣ်အံၤ, လၢအဘျုးအဖှိၣ်အိၣ်ဝဲ နဘၣ်စံးဘျုးက့ၤကစၢ်ယွၤအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ကညီသးဟ့တရိယာ ဃ့ၢ်ဆူယွၤအအိၣ်သးဝံၣ်ယွၤအံၤန့ၣ်လီၤ. အဆၢဖိ 5 ပတုၤလၢ 14 အံၤန့ၣ်လီၤ. အခီပညီန့ၣ်န့ၣ် ပှၤကညီအိၣ်ဝးတရိယာယဲန့ၣ် သးဟ့ယၤလီၤ. အဝဲန့ၣ်ဒီး နမ့ၢ်ဃ့ၢ်ဆူကစၢ်ယွၤအအိၣ်ဒီး ကစၢ်ယွၤကမၤပူၤဖျဲးနၤ ဒီးနကသးဝံၣ်ထီၣ်ကစၢ်ယွၤအံၤန့ၣ်လီၤ. လၢယဘၣ်တၢ်ကိၢ် အဆၢဖိ 5 န့ၣ်လီၤ. အဆၢဖိ 5 ဒီး လၢယဘၣ်တၢ်ကိၢ်တၢ်ဂီၤအပူၤန့ၣ် ယကိးထီၣ်ယွၤလီၤ. ယွၤစံးဆၢယၤဒီးပာ်ယၤလၢအလီၢ်ဖးလဲၢ်အပူၤလီၤ. အခီပညီ နမ့ၢ်တကိးထီၣ်ယွၤ နမ့ၢ်အိၣ်လၢတၢ်ကိၢ်တၢ်ဂီၤတၢ်ဘၣ်ယိၣ် နလီၢ်န့ၣ်အိၣ်ဒၣ်အံၤဖိလီၤ. ခီပညီ နမ့ၢ်ကိးထီၣ်ကစၢ်ယွၤ နမ့ၢ်အိၣ်ဒီးတၢ်သူၣ်ဒူသးဒူ သူၣ်ခုသးခု သူၣ်ပိၢ်သးဝးန့ၣ် အဝဲန့ၣ် နအိၣ်ဘၣ်လၢတၢ်လီၢ်ဖးလဲၢ်လီၤ. နတပျံၤတၢ်ဖုးတၢ်, နတဘၣ်ယိၣ်တၢ်, နတကိၢ်တၢ်, အခီပညီန့ၣ် အဝဲလံာ်စီဆှံတဲဒၣ်လၢ လံာ်စီဆှံတဲ ယွၤစံးဆၢယၤ ဒီးပာ်ယၤလၢအလီၢ်ဖးလဲၢ်အပူၤလီၤ. ယွၤအိၣ်လၢယအိၣ်တခီလီၤ. ပှၤကညီကမၤယၤဒ်လဲၣ်ဒ်လဲၣ်န့ၣ် ယတဘၣ်ယိၣ်ဘၣ်. ခီပညီန့ၣ် ပှၤကညီန့ၣ်န့ၣ် အိၣ်ဒီးအစုကဝဲၤ, အိၣ်ဒီးအစုကဝဲၤအတၢ်ကူၣ်အၢကၠီၣ်သီတထံၣ်ဧိၤ, ဘၣ်ဆၣ်က့န့ၣ်ဒီး ကစၢ်ယွၤမ့ၢ်အိၣ်လၢပဂီၢ်န့ၣ် ပပျံၤတၢ်အလီၢ်တအိၣ်ဘၣ်. ယွၤအိၣ်လၢယဂီၢ်တခီ, လၢပှၤမၤစၢၤယၤအကျါလီၤ. မၤသးဒ်န့ၣ်ဒီး ယကထံၣ်ဘၣ်အတၢ်အဲၣ်ဒိး လၢပှၤလၢအသးဟ့ယၤတဖၣ်အလိၤန့ၣ်လီၤ. အခီပညီ ကစၢ်ယွၤကစံၣ်ညီၣ်က့ၤ ပှၤလၢအမၤတရီတပါသ့ၣ်တဖၣ် ယကထံၣ်ဘၣ်ယွၤအတၢ်စံၣ်ညီၣ် လၢပှၤဒုၣ်ဒါသ့ၣ်တဖၣ်အဖီခိၣ်အံၤန့ၣ်လီၤ. အဆၢဖိ 8 န့ၣ်စံး တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. အဃိသတးန့ၣ်ဒီး ကစၢ်ယွၤအအိၣ်န့ၣ်န့ၣ် အဝဲန့ၣ်ပဘၣ်ဃ့ၢ်အီၤ တဲလၢတဘၣ်လဲၤဒံး, တဘၣ်ဆိကမိၣ်ခီမ့ၢ် နကဂ့ၤဧါတဂ့ၤဧါ, နကလဲၤဧါနတလဲၤဧါ, အဝဲန့ၣ်ဃ့ၢ်စ့ၢ်ကီး ယွၤအအိၣ်န့ၣ်န့ၣ် နဘၣ်တုၤအိၣ်လၢအဆိအချ့လီၤ. ပှၤကလုာ်ခဲလၢာ်အိၣ်ဝးတရံးယၤလီၤ. ယကဒီၣ်တဲာ်ကွံာ်အီၤလၢယွၤအမံၤသပှၢ်တၢၢ်လီၤ. အိၣ်ဝးတရံးယၤမ့ၢ်မး အိၣ်ဝးတရံးယၤလီၤ. ယကဒီၣ်တဲာ်ကွံာ်အီၤလၢယွၤအမံၤသပှၢ်တၢၢ်လီၤ. အိၣ်ဝးတရံးယၤဒ်ကွဲဧိၤကနဲဧိၤအသိးန့ၣ်လီၤ. ခီပညီန့ၣ်န့ၣ် ပဝဲလၢ အိၣ်လၢခိယဲဒ်ဒီး ကွဲကနဲယဲမ့ၢ်လူၤပှၤန့ၣ် အဝဲပသ့ၣ်ညါလီၤ. အိၣ်ဝးတရံးနၤ နဃ့ၢ်ပူၤတသ့တန့ၢ်ဘၣ်. အဃိသတးန့ၣ်န့ၣ်ဒီး အိၣ်ဝးတရံးနၤဒ်ကွဲကနဲဧိၤအသိးလီၤ. ဖဲန့ၣ်တၢ်ကတိၤန့ၣ် အိၣ်ဝဲဒၣ်ဝးတရံးယဲန့ၣ် အိၣ်မးလွံၢ်ဘျီညါနီၤ. ပှၤကလုာ်ခဲလၢာ်အိၣ်ဝးတရံးယၤလီၤ. အိၣ်ဝးတရံးယၤမ့ၢ်မး အိၣ်ဝးတရံးယၤ ယကဒီၣ်တဲာ်ကွံာ်အီၤလီၤ. အဆၢဖိ 10 အိၣ်ဝးတရံးယၤဒ်ကွဲဧိၤကနဲဧိၤအသိးန့ၣ်လီၤ. နီၢ်ပံာ်ဝဲဒ်တၤဆူၣ်အမ့ၣ်အူအသိးန့ၣ်လီၤ. ယကဒီၣ်တဲာ်ကွံာ်အီၤလၢယွၤအမံၤသပှၢ်တၢၢ်လီၤ. နဆီၣ်လီၤယၤနးမး ဒ်သိးယကလီၤဃံၤဘၣ်ဆၣ်ဒီး ယွၤမၤစၢၤယၤလီၤ. ယွၤမ့ၢ်ယဂံၢ်ယဘါဒီးယတၢ်သးဝံၣ်ဒီးကဲထီၣ်ဝဲလၢတၢ်အုၣ်က့ၤခီၣ်က့ၤယၤလီၤ. အဃိသတးန့ၣ်ဒီး တၢ်အိၣ်ဝးတရံးနၤ မုၢ်နံၤမုၢ်ထီၣ်ကလံၤထံးကလံၤစိး မ့ၢ်ကမ့ၢ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်က့အီၤန့ၣ်ဒီး အဝဲန့ၣ် နမ့ၢ်ဃ့ၢ်ဆူကစၢ်ယွၤအအိၣ်, နမ့ၢ်သန့ၤနသးလၢကစၢ်ယွၤ, ကစၢ်ယွၤကမ့ၢ်နဂံၢ်နဘါ, ဒီးကစၢ်ယွၤကမၤစၢၤနၤအံၤန့ၣ်လီၤ. အဝဲန့ၣ် မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ် ယသံတသံယမူ ဒီးစံၣ်တဲၤ ယွၤမ့ၢ်တၢ်တီလဲနုာ်တြဲၤအံၤန့ၣ်လီၤ. ခီပညီန့ၣ် ယတသံဘၣ်, မ့ၢ်ယမူဒီးယကစံၣ်တဲၤတဲလီၤဒီး ယကလဲၤနုာ်လီၤဆူ ယွၤအတၢ်အုၣ်က့ၤခီၣ်က့ၤ အတၢ်မ့ၢ်တၢ်တီအတြဲၤပူၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 15 ပၢၢ်လၢ 21 အံၤန့ၣ်လီၤ. အဆၢဖိ 15, 21 န့ၣ်စံးဝဲဒၣ်, တၢ်သူၣ်ခုသးခုဒီးတၢ်အုၣ်က့ၤခီၣ်က့ၤအကလုၢ်န့ၣ် အိၣ်ဝဲဒီးပှၤတီပှၤလိၤ, အိၣ်ဝဲလၢပှၤတီပှၤလိၤအဒဲပူၤလီၤ. ယွၤအစုထွဲမၤတၢ်ဒီးအစိကမီၤလီၤ. ယွၤအစုထွဲထီၣ်ထီဝဲ, ယွၤအစုထွဲမၤတၢ်ဒီးအစိကမီၤလီၤ. ယတသံဘၣ်, မ့ၢ်ယမူဒီးစံၣ်တဲၤတဲလီၤယွၤအတၢ်မၤတဖၣ်လီၤ. ယွၤသိၣ်ဃီၣ်ယၤနးမးလီၤ. ဘၣ်ဆၣ်ဒီးတဟ့ၣ်လီၤကွံာ်ယၤဆူတၢ်သံဘၣ်. အိးထီၣ်န့ၢ်ယၤလၢတၢ်တီတၢ်လိၤအတြဲၤတဖၣ်တက့ၢ်. ဒီးယကလဲၤနုာ်လၢအပူၤဒီးယကစံးထီၣ်ပတြၢၤယွၤလီၤ. အအံၤမ့ၢ်ယွၤအတြဲၤလၢပှၤတီပှၤလိၤတဖၣ်ကလဲၤနုာ်လၢအပူၤန့ၣ်လီၤ. ယကစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, နကနၣ်ယကလုၢ်လံ, ဒီးကဲထီၣ်လၢတၢ်အုၣ်က့ၤခီၣ်က့ၤယၤလံ. အဃိသတးန့ၣ်န့ၣ်ဒီး ပမ့ၢ်သန့ၤပသးလၢကစၢ်ယွၤ, ကိးထီၣ်တၢ်ဆူကစၢ်ယွၤအအိၣ်, ပမ့ၢ်လဲၤတၢ် လၢပကစံၣ်တဲၤတဲလီၤကစၢ်ယွၤ အဂ့ၢ်အကျိၤအဃိသတးန့ၣ်ဒီး အဝဲအံၤန့ၣ်န့ၣ် ကစၢ်ယွၤကအိးထီၣ်န့ၢ်ပှၤ တၢ်ဆိၣ်ဂ့ၤအတြဲၤသ့ၣ်တဖၣ်လၢပဂီၢ်အံၤန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ် ယွၤနံၤယဟံၣ် ယွၤတ့ထီၣ် ခရံာ်လၢၢ်သနၢၣ်လၢပဂီၢ်, အခီပညီ ယွၤအမုၢ်နံၤ, ယွၤအမုၢ်နံၤ, ယွၤတ့တၢ်, အဃိသတးန့ၣ် လၢပကအိၣ်တၢ်အဟံၣ်အဂီၢ်, ဒီးခရံာ်န့ၣ်န့ၣ် မ့ၢ်လၢၢ်သနၢၣ်လၢပဂီၢ်အံၤန့ၣ်လီၤ. အဝဲန့ၣ်မ့ၢ်အဆၢဖိ 22 ပလၢ 29 လီၤ. လၢၢ်လၢပှၤမၤတၢ်ဖိညိကွံာ်ဝဲတဖျၢၣ်န့ၣ် အိၣ်ကဲထီၣ်လၢတၢ်သနၢၣ်အခိၣ်လံ. အခိၣ်န့ၣ် အဝဲ capstone န့ၣ်နီၤ, ပှၤသူၣ်ထီၣ်ဘီထီၣ်တၢ်ဒီးပှၤပာ်လီၤခၢၣ်သနၢၣ်ဒီးပှၤထီၣ်တဆီတဆီဒီး လၢခံအဖီခိၣ်န့ၣ် လၢၢ်လၢအကပၢၤက့ၤတၢ် အဝဲကဒၣ်လၢ capstone န့ၣ်နီၤ. အခီပညီ လၢၢ်လၢပှၤတၢ်ဝဲညိကွံာ်တဖျၢၣ်န့ၣ် အိၣ်ကဲထီၣ်သးလၢတၢ်သနၢၣ်အခိၣ်လံ. မ့ၢ်တၢ်မၤအသးအံၤ မ့ၢ်လၢယွၤ, ဒီးမ့ၢ်တၢ်လီၤလးလၢပမဲာ်ညါလီၤ. အဝဲမ့ၢ်တၢ်လၢအတဲ ပကစၢ်သးဘိယ့ၣ်ၡူးခရံာ်လီၤ. ကစၢ်သးဘိယ့ၣ်ၡူးခရံာ်န့ၣ်န့ၣ် မ့ၢ်ဒၣ်လၢၢ်လၢပှၤသူၣ်ဟံၣ်ညိကွံာ်ဝဲ, ဒီးကဲထီၣ်လၢတၢ်အသနၢၣ်အခိၣ်အံၤန့ၣ်လီၤ. 24 အံၤန့ၣ် တၢ်လၢမုၢ်တနံၤယွၤတ့ဝဲလီၤ. ပကသူၣ်ဖှံသးညီဒီးသူၣ်ခုသးခုလၢအပူၤလီၤ. အဃိသတးဒီး မုၢ်နံၤမုၢ်သီဆၢကတီၢ်တၢ်အိၣ်သးခဲလၢာ်ခဲဆ့န့ၣ် မ့ၢ်တၢ်လၢကစၢ်ယွၤတ့ဝဲ ကစၢ်ယွၤမၤဝဲဒၣ်အံၤန့ၣ်လီၤ. အုၣ်က့ၤခီၣ်က့ၤတၢ်ခဲကနံၣ်အံၤတက့ၢ် ယွၤဧၢ, ဒုးဘှ့ၣ်ထီၣ်ညီထီၣ်လၢ်တၢ်ခဲကနံၣ်အံၤတက့ၢ် ယွၤဧၢ. ပှၤလၢအဟဲဝဲလၢယွၤအမံၤန့ၣ် မ်အဘၣ်တၢ်ဆိၣ်ဂ့ၤတက့ၢ်. ပဆိၣ်ဂ့ၤသုလၢယွၤအဟံၣ်ပူၤလီၤ. အဃိသတးန့ၣ်န့ၣ်ဒီး ပှၤလၢအသ့ၣ်ညါကစၢ်ယွၤအမံၤ ကိးထီၣ်ယွၤအမံၤ ပာ်ဂံၢ်ပာ်ဘါကစၢ်ယွၤန့ၣ် မ့ၢ်ပှၤသ့ၣ်တဖၣ်လၢအိၣ်လၢယွၤအဟံၣ်ပူၤ, ဒီးသးခုလၢယွၤအမံၤပူၤအဃိသတးဒီး အဝဲအံၤန့ၣ်န့ၣ် ဘၣ်တၢ်ဆိၣ်ဂ့ၤအီၤ လၢယွၤအစုတၢ်ဘၣ်တ့အဟံၣ်အပူၤန့ၣ်လီၤ. ယွၤမ့ၢ်ကစၢ်ဒီးဒုးကပီၤထီၣ်လံပှၤလံ, စၢဃာ်တၢ်လုၢ်လၢတၢ်လုၢ်လီၢ်အနၢၤလၢပျံၤတဖၣ်န့ၣ်တက့ၢ်. အခီပညီန့ၣ်န့ၣ် ဒုးကပီၤထီၣ်ပှၤ ဒီးစၢဃာ်တၢ်လုၢ်လီၢ်အနၢၤလၢပျံၤတဖၣ်တက့ၢ်. အခီပညီန့ၣ်န့ၣ် အိၣ်ဒီးအတၢ်မၤလီၤတံၢ်လီၤဆဲးသ့ၣ်တဖၣ်န့ၣ်လီၤ. နမ့ၢ်ယကစၢ်ဒီးယကစံးထီၣ်ပတြၢၤနၤ, နမ့ၢ်ယကစၢ်ဒီးယပာ်ထီၣ်ထီနၤလီၤ. စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, မ့ၢ်အဘျုးအဖှိၣ်, အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. အဃိသတးန့ၣ်ဒီး ပတၢ်အိၣ်မူပတသံဘၣ်, ပကဘၣ်စံးထီၣ်ပတြၢၤကစၢ်ယွၤ, ဒီးမုၢ်တနံၤလၢပဒိးန့ၢ်ဘၣ်န့ၣ် ပကဘၣ်စံးထီၣ်ပတြၢၤကစၢ်ယွၤလီၤ. ပအိၣ်လၢယွၤအဟံၣ်, ယွၤအစုတၢ်ဘၣ်တ့အပူၤဒီး ပကဘၣ်စံးထီၣ်ပတြၢၤကစၢ်ယွၤ, ဒီးကစၢ်ယွၤကဆိၣ်ဂ့ၤပှၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တနံၤညါအံၤ ပမၤလိလံာ်စီဆှံ 13 ဒိၣ်, အဝဲန့ၣ်န့ၣ် မ့ၢ်ဒၣ်တၢ်စံးထီၣ်ပတြၢၤက့ၤကစၢ်ယွၤ အံၣ်စရ့လးပှၤဟံၣ်ဖိ, အၤဟရိၣ်ပှၤဟံၣ်ဖိ, ပှၤဂီၢ်မုၢ်ခဲလၢာ်, ပှၤဟီၣ်ခိၣ်ဖိခဲလၢာ်န့ၣ် ကဘၣ်စံးထီၣ်ပတြၢၤကစၢ်ယွၤအံၤန့ၣ်လီၤ. လၢတၢ်န့ၣ်အဃိသတးကစၢ်ယွၤဧၢ, သိၣ်လိက့ၤပှၤ, ဒုးနၢ်ပၢၢ်ပှၤ, မိၢ်ပှၤ, ဒုးဃ့ၢ်ပှၤဆူနအိၣ်, ဒုးလဲၤပှၤလၢနကျဲဒ်သိးဒီး ပကထံၣ်က့ၤနတၢ်မ့ၢ်တၢ်တီဒီး ပကစံးထီၣ်ပတြၢၤက့ၤနၤဃူဖိးဖိး လၢသးတဖျၢၣ်ဃီလၢဟီၣ်ခိၣ်ဒီတဘ့ၣ်ညါအပူၤ ပသ့ဒၣ်ဝဲန့ၣ် မၤစၢၤက့ၤပှၤတက့ၢ်. ဒီးဆိၣ်ဂ့ၤက့ၤပှၤကလုာ်ပှၤကညီ, ဆိၣ်ဂ့ၤက့ၤထံဖိကီၢ်ဖိ, ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တံာ်မုၢ်တံာ်တာ်ဘၣ်ဆၣ်လၢအသးညါပူၤန့ၣ် ကအိၣ်ဒီးတၢ်စံးဘျုးက့ၤကစၢ်ယွၤလၢမုၢ်တနံၤန့ၣ် ယွၤတ့ဝဲလီၤ. မ့ၢ်ပမူဒံးလီၤ. ပကစံးထီၣ်ပတြၢၤကစၢ်ယွၤလီၤ. ကသ့ဒၣ်ဝဲန့ၣ် မၤစၢၤက့ၤပှၤ, မၤဘျါက့ၤပှၤ, ဟ့ၣ်ဂံၢ်ဟ့ၣ်ဘါက့ၤပှၤ, လုၢ်အီၣ်လုၢ်အီပှၤ, ကဟုကယာ်ပှၤ, ပၢဆှၢပှၤ, လဲၤတၢ်ဒီးပှၤ, ဆိၣ်ဂ့ၤက့ၤပှၤ, ဒီးမၤလီၤပှီၢ်ကွံာ်ဝ့ၢ်ယရံၣ်ဃိသ့ၣ်တဖၣ်လၢပဂီၢ်ဒီး အိးထီၣ်ကွံာ် ပီၣ်လဲၣ်အတၢ်တံာ်တာ်သ့ၣ်တဖၣ်လၢပဂီၢ်ဒီး ပကလဲၤခီဖျိဘၣ် ပီၣ်လဲၣ်အတၢ်တံာ်တာ်သ့ၣ်တဖၣ်လၢနဘျုးနတၢ်ဆိၣ်ဂ့ၤဆိၣ်ဝါအဃိ ကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါအံၤန့ၣ်လီၤဆိ ကဲက့ၤ